ဟါလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် October 4 သီနီၤ, 2020 နီၤ, ဒီးတၢ်ကစီၣ်လၢခံကတၢၢ်တခါလၢသုကနၢ်ဟူန့ၣ်နီၤ, ဘၣ်ဃးဝဲဒၣ်လၢ တၢ်ကစီၣ်အခိၣ်တီန့ၣ် တဲဝဲဒၣ်မ့ၢ်နီၤ, Why some Nigeria families lock up children and the mentally ill နီၤ. တဲဒၣ်ဘၣ်မနုၤဃိနီၤ, ပှၤလၢ Nigeria သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်ဘၣ်စၢဃာ်ဝဲဒၣ် ဘၣ်ဒၢဃာ်ဝဲဒၣ် ပှၤဖိသၣ်မ့ၢ်ဂ့ၤနီၤ, ပှၤလၢအခိၣ်နူာ်တဘၣ်လီၢ်ဘၣ်စးတဖၣ်မ့ၢ်ဂ့ၤဘၣ်လဲၣ်နီၤ. ဒီးယဆိကမိၣ်ဘၣ်ဃးဝဲဒၣ်လၢပှၤလၢအခိၣ်နူာ်တဘၣ်လီၢ်ဘၣ်စးန့ၣ်နီၤ, ညီနုၢ်န့ၣ်လၢ ပဝဲပပှၤကညီတဝၢန့ၣ် ညီနုၢ်ပကိးဝဲသ့ၣ်လၢပှၤပျုၢ်နီၤ, ဒီးပှၤတကွၢ်ထွဲအီၤမူးမူးနီၢ်နီၢ်ဘၣ် ပှၤဒူၣ်န့ၣ်နီၤ, ပှၤပျၢ်လီၤဒီးဟးလဲၤန့ၣ်လၢန့ၣ် ဟးမံဟးအီၣ်နၤစိၤမ့ၢ်နီၤ, အက့ၤဘၣ်မနုၤဃိလၢ အဝဲသ့ၣ်အကစၢ်ဒီးအဝဲကွၢ်ထွဲလိာ်သးတသ့ဘၣ်ဒီး ပှၤတကွၢ်ထွဲအီၤမူးနီၢ်ဘၣ်လီၤနီၤ. ဒီးတၢ်ကစီၣ်ဝဲအံၤန့ၣ်နီၤ, ပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်လၢ Nigeria န့ၣ်မ့ၢ်နီၤ, case အိၣ်ဝဲဒၣ်အါမးနီၤ, case အိၣ်ဝဲဒၣ်အါမး ဘၣ်ဃးဝဲဒၣ်လၢ ပှၤဖိသၣ်သ့ၣ်တဖၣ်ပှၤမၤဒၢအီၤနီၤ, ဒီးလၢပှၤလၢအခိၣ်နူာ်တဘၣ်လီၢ်ဘၣ်စးသ့ၣ်တဖၣ်စ့ၢ်ကီးနီၤ, ပှၤတကွၢ်ထွဲအီၤဘၣ်ဒီး ပှၤပာ်ဒ်အမ့ၢ်ဝဲဒၣ် ပှၤပျုၢ်မ့ၢ်နီၤ, ပှၤခိၣ်နူာ်တဘၣ်လီၢ်ဘၣ်စးဒီးပှၤပျုၢ်ဒီးပှၤစၢဃာ်ဝဲသ့ၣ်မ့ၢ်နီၤ. ဒီးတၢ်ကစီၣ်တဲဝဲဒၣ်နီၤ, တဲဝဲဒၣ် ပှၤပိာ်ခွါနီၤ, 32 နံၣ်တဂၤန့ၣ်နီၤ, တဲဝဲဒၣ်လၢအဟံၣ်ဖိဃီဖိန့ၣ်မ့ၢ်နီၤ, စၢဃာ်အီၤအနံၣ် ပှဲၤနံၣ်လဲၣ်, စၢဃာ်အီၤ 7 နံၣ်နီၤ, 7 နံၣ်ညါလၢအဝဲသ့ၣ်အဟံၣ် garage ပူၤမ့ၢ်နီၤ, တဲဒၣ်လၢခီဖျိလၢအခိၣ်နူာ်တပံဘၣ်မ့ၢ်နီၤ, စၢဃာ်အီၤ 7 နံၣ်နီၤ, အဝဲန့ၣ် အီၣ်ဖဲန့ၣ် အ့ၣ်ဖဲန့ၣ်နီၤ, မံဖဲန့ၣ်လီၤမ့ၢ်နီၤ, အဃိသတးန့ၣ် လီၤဂာ်ဝဲဒၣ်လၢတၢ်ပာ်အီၤဒ်သိးဆၣ်ဖိကီၢ်ဖိမ့ၢ်နီၤ. ဒီးတဲဝဲဒၣ်လၢ case အဂၤတခါန့ၣ်နီၤ, လၢ September အပူၤန့ၣ်နီၤ, ပှၤလၢအကဲဝဲဒၣ်ဒ်သိး NGO သ့ၣ်နီၤ, လၢအလဲၤနုာ်လီၤမၤစၢၤသ့ၣ်န့ၣ်နီၤ, သ့ၣ်ထံၣ်န့ၢ်ဝဲဒၣ်နီၤ, 7 year old နီၤ, ပှၤဖိသၣ်တဂၤန့ၣ် အိၣ် 7 နံၣ်လၢ 7 နံၣ်ဖိတဂၤန့ၣ်နီၤ, တဲဒၣ် အမိၢ်ယၤအဝဲန့ၣ်မၤဒၢအီၤမ့ၢ်နီၤ, မၤဒၢအီၤဒီးအဝဲသံမ့ၢ်နီၤ, အဃိသတးန့ၣ်နီၤ, ဘၣ်ဃးဝဲဒၣ်တၢ်ဂ့ၢ်တခါန့ၣ်စ့ၢ်ကီးနီၤ, အမိၢ်ယၤတဂၤန့ၣ်နီၤ, တၢ်တဟံးဂ့ၢ်ဟံးဂီၤဒံးအီၤဘၣ်မ့ၢ်နီၤ. ဒီးတၢ်ကစီၣ်အဂၤတမံၤလၢအဒုးဟူထီၣ်သးလီၤဝဲဒၣ် အဝဲန့ၣ်ပှၤဟီၣ်ခိၣ်ဖိန့ၣ် အကဲဒၣ် ပှၤဖိသၣ်ပိာ်ခွါဖိတဂၤန့ၣ်နီၤ, တၢ်ဒၢဃာ်အီၤလၢအဝဲန့ၣ်ဆီကပီၤပူၤမ့ၢ်နီၤ, ဒီးတဲဝဲဒၣ်အဝဲန့ၣ် ကဘၣ်ဝဲဒၣ်လၢ mid August မ့ၢ်နီၤ, August ထဲန့ၣ်နီၤ, တဲဒၣ်ပိာ်ခွါဖိန့ၣ်နီၤ, အသးနံၣ်အိၣ်ဝဲဒၣ် 11 နံၣ်မ့ၢ်နီၤ, ဒီးတၢ်ဒၢဃာ်အဝဲဒၣ်လၢအဝဲန့ၣ် chicken coop မ့ၢ်နီၤ, အဝဲန့ၣ်ဆီကပီၤပူၤန့ၣ်မ့ၢ်နီၤ, တၢ်လီၢ်န့ၣ် အကဲထီၣ်ဝဲဒၣ်လၢ Kebbi State လၢအဝဲန့ၣ်ကဲဝဲဒၣ်လၢ Nigeria ပူၤနီၤ, ဒီးတဲဝဲဒၣ်လၢအပၢ်ဒီးအမိၢ်ယၤမ့ၢ်နီၤ, အမိၢ်ယၤန့ၣ်နီၤ, ဒၢဃာ်ဝဲဒၣ်လၢအဝဲန့ၣ်ဆီကပီၤပူၤဒ်န့ၣ်မ့ၢ်နီၤ, အဃိသတးန့ၣ်နီၤ, ပှၤလဲၤထံၣ်ထွဲလၢခံမ့ၢ်နီၤ, ပှၤလဲၤထံၣ်ထွဲလၢခံဖိသၣ်ဂၤန့ၣ်နီၤ, ပှၤစၢဃာ်အခီၣ်ဒ့လၢဆီကပီၤပူၤနီၤ, အိၣ်လၢဆီကပီၤပူၤလံန့ၣ်နီၤ, ပှၤစၢဃာ်ဒံးအခီၣ်ဒ့နီၤ, အဃိသတးန့ၣ်တဲဒၣ် အပၢ်ဒီးအမိၢ်ယၤန့ၣ်နီၤ, တၢ်ဟံးန့ၢ်ဝဲဒၣ်အဂ့ၢ်ဝီလၢ တၢ်လိာ်ကွီၢ်လၢအဝဲန့ၣ်ကိးဘျီလၢ အဝဲန့ၣ်အမၤပယီၤဝဲဒၣ်ဖိသၣ်မ့ၢ်နီၤ. ဒီးတဲဝဲဒၣ်နီၤ, တၢ်လၢအဝဲသ့ၣ်ပာ်သူၣ်ပာ်သးဒၣ်တမံၤန့ၣ်နီၤ, တဲဒၣ်ဖိသၣ်သ့ၣ်တဖၣ်လၢဖဲန့ၣ်န့ၣ်နီၤ, တဲဝဲဒၣ်လၢ တၢ်မၤပယီၤအီၤနီၤ, တၢ်မၤဒၢးအီၤသ့ၣ်အါမးနီၤ, ဒီးအါတက့ၢ်န့ၣ်နီၤ, တဲဒၣ်ဖိသၣ်သ့ၣ်တဖၣ်န့ၣ် တအိၣ်ဘၣ်ဒီးအမိၢ်ဘၣ်မ့ၢ်နီၤ, အိၣ်ဒီးအပၢ်ဒီးအပၢ်ယၤမ့ၢ်နီၤ, တဲဒၣ်ဘၣ်မနုၤဃိလဲၣ်နီၤ, တဲဒၣ်လၢကီၢ်စဲၣ်တနီၤနီၤန့ၣ် ကဲဒၣ် Muslim မ့ၢ်နီၤ, Muslim state ဘျီဒ်န့ၣ်နီၤ, အဝဲသ့ၣ်န့ၣ်နီၤ မ့ၢ်အဲၣ်ဒိးလီၤဖးဒီးအဖိအမါန့ၣ် အိၣ်လီၤတဲဝဲဒၣ်လၢ ယလီၤဖးဒီးနၤစံၣ်လီၤလၢဟံၣ်ဝံၤနီၤ, အလီၤဂာ်လၢပှၤကညီလၢညါနီၤ, ပအိၣ်လၢထံလီၢ်ကီၢ်ပူၤ လီၤဖးစံၣ်လီၤလၢဟံၣ်အဝံၤနီၤ, တဒ်သိးအမဲရကၤ, အမဲရကၤန့ၣ် နမ့ၢ်လီၤဖးန့ၣ် နကဘၣ်လဲၤထီၣ်လၢ court room မၤဝံၤမၤတဲာ်နီၤ, မတၤဘၣ်ဟ့ၣ်ဖိပျ့ၤဆံးယါဆံးယါ, နဖိကအိၣ်ဒီးမတၤလဲၣ် တၢ်ဘံၣ်တၢ်ဘၢကအိၣ်ဧါနီၤ, ပှၤမၤလီၤတံၢ်မ့ၢ်နီၤ, ဘၣ်ဆၣ်ဒီးထံကီၢ်အါတက့ၢ်န့ၣ်နီၤ, တၢ်ကန့ၣ်တအိၣ်ဘၣ်မ့ၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢ ဒ်သိးအဝဲန့ၣ် ပိာ်ခွါသ့ၣ်မ့ၢ်အဲၣ်ဒိးလီၤဖးဒီးအမါန့ၣ် တဲလီၤ ဟးစံၣ်လီၤလၢဟံၣ်ပူၤအီၤန့ၣ်န့ၣ်နီၤ, အဝဲန့ၣ် အမါစံၣ်လီၤလၢဟံၣ်ပူၤ မ့တမ့ၢ်အစံၣ်လီၤလၢဟံၣ်ပူၤဒီးကၠီဒီးအဖိနီၤ, ဒီးမ့ၢ်ဟံးက့ၤအမါအသီန့ၣ် တဲဒၣ်အညီနုၢ်န့ၣ်မ့ၢ်နီၤ, ဒ်သိးအမါလၢအသီနီၤ, ဖိသၣ်အမိၢ်ယၤဝဲန့ၣ်နီၤ, မၤဒၢးဝဲဒၣ်ဖိသၣ်န့ၣ်ကၠါမးနီၤ. ဒီးအဂၤ case အဂၤတခါန့ၣ်နီၤ, တၢ်ထံၣ်န့ၢ်ဒၣ်လၢပိာ်မုၣ်ဖိသၣ်တဂၤန့ၣ်မ့ၢ်နီၤ, ပိာ်မုၣ်ဖိသၣ်တဂၤန့ၣ်နီၤ, အမိၢ်ယၤမ့ၢ်နီၤ, အမိၢ်ယၤမၤဒၢးအီၤနီၤ, မၤဒၢးအီၤဘျီဒ်န့ၣ် တီၢ်အီၤဘျီဒ်န့ၣ် ဒွဲၣ်အီၤလၢမ့ၣ်အူမ့ၢ်နီၤ, ဒ်သိးမ့ၣ်အူခံဝဲဒ်ဆဲးဝဲဒၣ်လၢအလိၤကန့ၣ်သ့ၣ်နီၤ, ဘျီဒ်န့ၣ် အဝဲန့ၣ်တဒုးအီၣ်ဝဲအတၢ်ဘျဲအီၣ်ဘျဲအီၣ်ဘၣ်မ့ၢ်နီၤ, အဃိသတးန့ၣ်နီၤ ဖိသၣ်ဝဲန့ၣ်နီၤ အဝဲန့ၣ် အသံမ့ၢ်နီၤ, အသံလၢအဝဲန့ၣ် ပှၤမၤ အမိၢ်ယၤမၤဒၢးအီၤအါတလၢမ့ၢ်နီၤ, အဃိသတးန့ၣ်မ့ၢ် ပတဲဒၣ်ဖိသၣ်တနီၤနီၤန့ၣ် ပှၤမၤပူၤဖျဲးအီၤန့ၣ် ဒီးတနီၤနီၤန့ၣ် ပှၤမၤပူၤဖျဲးအီၤဒၣ်လဲာ်နီၤ အပူၤလီၢ်သ့ၣ်အိၣ်ဒီဒူၣ်နီၤ ဒီးအဘၣ်ဒိဘၣ်ထံးနီၤ. ဒီးတၢ်လၢဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ခံခါ, ဘၣ်ဒိဘၣ်ထံးလၢ psychology တခါဒီး ဘၣ်ဒိဘၣ်ထံးလၢမိၢ်ပှၢ်က့ၢ်ဂီၤမ့ၢ်နီၤ. ဒ်သိးနီၢ်သးတပၤဘၣ်ဒိဘၣ်ထံးက့ ဒီးလၢမိၢ်ပှၢ်က့ၢ်ဂီၤတပၤန့ၣ် ဘၣ်ဒိဘၣ်ထံးက့နီၤ. ဒီးလၢ 2003 ဖဲန့ၣ်န့ၣ်နီၤ Nigeria ပဒိၣ်နီၤ အဝဲန့ၣ် တၢ်သိၣ်တၢ်သီတၢ်ဘျၢန့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ်မ့ၢ်နီၤ ဒ်အိၣ်ထီၣ်ဝဲဒၣ်တၢ်ဘျၢလၢကဒီသဒၢဒၣ်ဖိသၣ်မ့ၢ်နီၤ neglected or ill treated မ့ၢ်နီၤ. ဒ်သိးတၢ်မ့ၢ်မၤဒၢဖိသၣ်မ့ၢ်ဂ့ၤနီၤ တၢ်မ့ၢ်တကွၢ်ထွဲမုၢ်မုၢ်နီၢ်နီၢ်ဘၣ်ဂ့ၤန့ၣ်နီၤ အဝဲန့ၣ်တၢ်ဟံးန့ၢ်ဝဲဒၣ်အဂ့ၢ်အဝီသ့. ဘၣ်ဆၣ်ဒီးနီၤ တဲဒၣ်ကီၢ်စဲၣ်အိၣ်ဒံးဝဲဒၣ် 11 ဘ့ၣ်လၢကလံၤစိးတပၤနီၤ လၢပာ်ဃုာ်ဝဲဒၣ် Kano နီၤ လၢကီၢ်စဲၣ်လၢ Nigeria ပူၤနီၤ အိၣ်ဝဲဒၣ် 11 ဘ့ၣ်လၢတအိၣ်ဒီးတၢ်ဘျၢသ့ၣ်တဖၣ်မ့ၢ်နီၤ တအိၣ်ဒီးတၢ်ဘျၢဒ်န့ၣ်သ့ၣ်တဖၣ်အဃိသတးန့ၣ် ပှၤဖိသၣ်သ့ၣ်တဖၣ်န့ၣ်နီၤ တၢ်မၤနၢၤအီၤန့ၣ်အါမးနီၤ. ဒီးတဲဝဲဒၣ်လၢအဝဲန့ၣ် အဂၤတမံၤနီၤ တၢ်မၤဒၢအဂၤတမံၤန့ၣ်နီၤ ဘၣ်ဃးဝဲဒၣ်ပှၤလၢအအိၣ်ဒီးခိၣ်နူာ်တၢ်ဆါမ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်နီၤ ပှၤလၢအမၤဝဲဒၣ်ဒ်သိး NGO သ့ၣ် လဲၤလီၤမၤစၢၤဒီးထံၣ်န့ၢ်ဝဲဒၣ်နီၤ ပိာ်ခွါတဂၤနီၤ အသးနံၣ်အိၣ်ဝဲဒၣ်နံၣ် 30 မ့ၢ်နီၤ အနံၣ် 30 နီၤ ဘျီဒ်န့ၣ်နီၤ အမိၢ်အပၢ်န့ၣ်နီၤ လီတံၢ်ဃာ် အခီၣ်ဒ့န့ၣ်ယါ ခးဃာ်ဝဲဒၣ်အခီၣ်ဒ့လၢအဝဲန့ၣ် မၤဝဲဒၣ်ထးတဘိ ဒီးလီဃာ်ဝဲဒၣ်အခီၣ်ဒ့လၢအဝဲန့ၣ် သ့ၣ်ခူကျိာ် ဒီးပှၤတဂၤန့ၣ် အိၣ်ဖဲန့ၣ်န့ၣ်နီၤ အနံၣ် 7 နံၣ် 8 နံၣ်ညါအတီၢ်ပူၤနီၤ အခီၣ်ဒ့န့ၣ်ယါ အိၣ်ထဲအဃံလီၤနီၤ ဘျီဒ်န့ၣ် ဟးထီၣ်က့ၤလီၤတသ့ဘၣ် ဘၣ်အိၣ်ဖဲန့ၣ် အီၣ်ဖဲန့ၣ် အ့ၣ်ဆါဖဲန့ၣ် အဃိသတးန့ၣ် အကဲဒၣ်ပှၤလၢအအိၣ်ဒီးဝဲန့ၣ် ခိၣ်နူာ်တၢ်ဆါမ့ၢ်နီၤ ဒ်သိးခိၣ်နူာ်တပှဲၤဘၣ်သ့ၣ်တဖၣ်န့ၣ်နီၤ ကဲဝဲဒၣ်ဒ်သိးဟံၣ်ဖိဃီဖိသ့ၣ်န့ၣ် အဝဲသ့ၣ်ပာ်ဝဲဒၣ်ဒ်သိးလၢတၢ်မဲာ်ဆှးတခါမ့ၢ်နီၤ ပှၤခိၣ်နူာ်တပံဘၣ်သ့ၣ်မတၤသ့ၣ်န့ၣ် ပှၤကွၢ်တလီၤမ့ၢ်နီၤ အဃိသတးန့ၣ် တကွၢ်ထွဲဝဲဒၣ်အဝဲသ့ၣ်ဂ့ၤဂ့ၤဘၣ်ဘၣ်ဘၣ် ဒီးပိာ်ခွါတဂၤန့ၣ်လၢအမိၢ်အပၢ်အဝဲန့ၣ် လီတံၢ်ဃာ်အခီၣ်ဒ့လၢသ့ၣ်ခူကျိာ်တဂၤန့ၣ် တဲဝဲဒၣ်လၢအခီၣ်ဒ့န့ၣ်နီၤ အိၣ်ဝဲဒၣ်ဖဲန့ၣ်တဘျုးနံၣ်နီၤ တုၤဒၣ်လၢအခီၣ်ဒ့က့ၣ်မ့ၢ်နီၤ က့ၣ်ဘျီဒ်တၢ်လၢနစုနခီၣ်သ့ၣ်န့ၣ်နီၤ နမ့ၢ်တဟူးတဂဲၤယံာ်လၢၤဘၣ်န့ၣ်နီၤ အဝဲအဂံၢ်ဘါတအိၣ်လၢၤဘၣ် ကဲတၢ် တၢ်လၢနဟးသ့က့ၤသ့န့ၣ် ခီဖျိဝဲဒၣ်လၢနညၣ်ထူၣ်သ့ၣ်အဃိမ့ၢ်နီၤ အဃိသတးန့ၣ် ညၣ်ထူၣ်တအိၣ်လၢၤဘၣ် ဂံၢ်ဘါတအိၣ်ဘၣ်နီၤ တဲဝဲဒၣ်အဟးတသ့လၢၤဘၣ်မ့ၢ်နီၤ အဟးတသ့လၢၤဘၣ်တၢ်ဂၤန့ၣ်နီၤ အခီၣ်ဒ့န့ၣ်က့ၣ်ဒီခီၣ်နီၤ ဒီးလၢ case အဂၤတခါန့ၣ်နီၤ အကဲထီၣ်လၢ Kano ကီၢ်စဲၣ်ဖဲန့ၣ်နီၤ တဲဝဲဒၣ်လၢပိာ်ခွါ 55 နံၣ်တဂၤန့ၣ်နီၤ တၢ်ထံၣ်န့ၢ်အီၤလၢနီၤ ပှၤစၢဃာ်အီၤဝဲဒၣ်လၢအဝဲန့ၣ် လၢဒၢးခါပူၤနီၤ ဒီးတၢ်စၢဃာ်အီၤလၢအဝဲန့ၣ်တြဲၤနီၤ တၢ်စၢတံၢ်ဃာ်အီၤလၢတြဲၤအလိၤန့ၣ်မ့ၢ်နီၤ ဒီး ပှၤဒၢတံၢ်ဃာ်ဝဲဒၣ်ဒ်သိးလၢအဝဲန့ၣ်ထးသ့ၣ်မတၤသ့ၣ် ပှၤပျၢ်ဃာ်ဝဲဒၣ်ခဲလၢာ်ခဲဆ့မ့ၢ်နီၤ ဒ်သိးအဝဲဟးထီၣ်တသ့အဂီၢ်မ့ၢ်နီၤ အဃိသတးန့ၣ်နီၤ ဘၣ်ဃးဝဲဒၣ်လၢ mental illness နီၤ ခိၣ်နူာ်တလၢတပှဲၤဘၣ်ဝဲန့ၣ်န့ၣ်နီၤ ထံကီၢ်အါဘ့ၣ်နီၤ ပာ်ဃုာ်ဝဲဒၣ်ဒီး Nigeria နီၤ ဒ်သိး ဒ်န့ၣ်တဖၣ် အဝဲသ့ၣ်တထံၣ်ဝဲဒၣ်လၢအမ့ၢ်ဒၣ်တၢ်ဆူးတၢ်ဆါတခါဘၣ်နီၤ. ဒီးညီနုၢ်န့ၣ် ပှၤမ့ၢ်ဆူးက့ဆါဘီ ပှၤလၢအအိၣ်ဒီးတၢ်ဆူးတၢ်ဆါန့ၣ် ပကဟုကယာ်အီၤမ့ၢ်ဧါနီၤ. မ့မ့ၢ်ဝဲဒၣ်ဒ်သိးပှၤပျုၢ်သ့ၣ်မတၤသ့ၣ်န့ၣ်နီၤ ပတပာ်လၢအအိၣ်ဒီးတၢ်ဆူးတၢ်ဆါဘၣ်န့ၣ်န့ၣ် ပတကဟုကယာ်အီၤဘၣ်နီၤ. ပပျဲနီၤ လဲၤက့ၤနီၤ ဟးဒ်ကျိာ်ဒ်ကျါနီၤ ဘျီဒ်န့ၣ် တအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်ဘၣ်နီၤ တၢ်ကဆှဲကဆှီသ့ၣ်တအိၣ်ဘၣ်ဘၣ်မ့ၢ်နီၤ တၢ်ကွၢ်ထွဲတအိၣ်ဘၣ်နီၤ. အဃိသတးန့ၣ် ယဆိကမိၣ်တၢ်ဝဲအံၤန့ၣ် တကဲထီၣ်ထဲဒၣ်လီၤလၢ Nigeria ဘၣ် လၢကီၢ်ပယီၤသ့ၣ်နီၤ လၢပဝဲပှၤကညီပူၤ သဝီပူၤ လၢပအိၣ်လၢဒဲကဝီၤခါသ့ၣ်မံၤဂ့ၤန့ၣ် အကဲထီၣ်အါမးနီၤ. ပှၤလၢအတပံတကၠီၣ်ဘၣ်န့ၣ်နီၤ ညီနုၢ်န့ၣ် တၢ်ကွၢ်တလီၤနီၤ ဒီးတၢ်ပာ်လံာ်ပာ်ကဲဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် case ဒ်န့ၣ် အိၣ်ထီၣ်ဝဲဒၣ်အါမးလၢ Nigeria အဃိသတးန့ၣ်နီၤ တဲဝဲဒၣ်လၢ 2013 ဖဲန့ၣ်န့ၣ်နီၤ အဝဲ WHO မ့ၢ်နီၤ World Health Organization န့ၣ်နီၤ အဝဲသ့ၣ်တဖၣ်န့ၣ်နီၤ လဲၤဒုးအိၣ်ထီၣ်ဝဲဒၣ် facility မ့ၢ်နီၤ တၢ်သူၣ်ထီၣ်သ့ၣ်မတၤသ့ၣ် တၢ်ကရၢကရိသ့ၣ်နီၤ လၢအကမၤစၢၤဝဲဒၣ်ဒ်သိးပှၤဖိသၣ်မ့ၢ်ဂ့ၤ ဒီးပှၤလၢအခိၣ်နူာ်တပံဘၣ်မ့ၢ်ဂ့ၤ ဒီးပှၤလၢအခိၣ်နူာ်တပံဘၣ်သ့ၣ်တဖၣ်န့ၣ်နီၤ တၢ်ကလဲၤပာ်ဝဲဒၣ်အီၤလၢအဝဲန့ၣ် တၢ်သူၣ်ထီၣ်လၢအဝဲန့ၣ် WHO သူၣ်ထီၣ်ဝဲနီၤ ဒ်သိးပှၤကဟုကယာ်ကွၢ်ထွဲဒီး ဒုးအီၣ်ဒုးအီဒီး အံးထွဲကွၢ်ထွဲမုၢ်နီၢ်အဂီၢ်နီၤ. အဃိသတးန့ၣ် တဲဒၣ်လၢပှၤလၢအအိၣ်ဝဲဒၣ်လၢဒ်သိး Nigeria သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်တတူၢ်လိာ်ဝဲဒၣ်လၢ ပှၤခိၣ်နူာ်တပံဘၣ်န့ၣ် ကဲတၢ်ဆါတမံၤဘၣ်န့ၣ်မ့ၢ်နီၤ အဝဲသ့ၣ်မ့ၢ်တတူၢ်လိာ်ဝဲဘၣ်န့ၣ်နီၤ တၢ်မၤဒၢၣ်ဝဲဒၣ်ပှၤတဖၣ်သ့ၣ်နီၤ ဒီးတၢ်တကွၢ်ထွဲအီၤဘၣ်သ့ၣ်န့ၣ် ကစဲးအိၣ်ဒံးမ့ၢ်နီၤ. အဃိသတးန့ၣ်နီၤ တဲဒၣ်နကဘၣ်တူၢ်လိာ်ဝဲဒၣ်လၢ တၢ်လၢပှၤခိၣ်နူာ်တပံဘၣ်န့ၣ် အကဲဒၣ်တၢ်ဆါတမံၤမ့ၢ်နီၤ. တၢ်ဆါတမံၤတမ့ၢ်ဝဲဒၣ်လၢ တၢ်လီၤကၠီၤလီၤသွဲၣ်ဘၣ်တၢ်ဒုးန့ၣ် အကဲဝဲဒၣ်တၢ်ဆါတမံၤနီၤ. ခီဖျိလၢအဝဲ ခိၣ်နူာ်မိၢ်ပှၢ်က့ၢ်ဂီၤ တၢ်လဲၤသးတဘၣ်လီၢ်ဘၣ်စးတမံၤမံၤအဃိသတးန့ၣ်နီၤ ကဲဒၣ်နီၤ ကြၢးဝဲဒၣ်လၢတၢ်ကဟုကယာ်ဝဲသ့ၣ်နီၤ. အဃိသတးန့ၣ် နမိၢ်ပှၢ်န့ၣ် အလီၤဂာ်ဒ်သိးစဲးဖီကဟၣ်လီၤမ့ၢ်နီၤ. တၢ်မ့ၢ်ဟးဂီၤတမံၤမံၤန့ၣ် အလဲၤသးတဘၣ်လီၢ်ဘၣ်စးလၢၤဘၣ်. အဒိ နသိလ့ၣ်ဝဲဒၣ်တခိၣ်မ့ၢ်ဧါ, နသိလ့ၣ်အိၣ်တခိၣ်ဒီးအဝဲန့ၣ် နသိလ့ၣ်န့ၣ် အဘဲဝဲဒၣ်လွံၢ်ဘဲနီၤ. ဒီးအဘဲဝဲန့ၣ် အကလံၤမ့ၢ်တအိၣ်ဘၣ်တဘဲန့ၣ် လဲၤသးတဘၣ်လီၢ်ဘၣ်စးလၢၤဘၣ်. လီၤဂာ်ဒ်သိးပှၤကညီသ့ၣ်တဖၣ်သ့ၣ်ဒ်န့ၣ်လီၤနီၤ. လၢနမိၢ်ပှၢ်အဒၢပူၤက့ၢ်ဂီၤပူၤ လီၤဆီဒၣ်တၢ်လၢနခိၣ်နူာ်နီၤ. အဝဲန့ၣ်မၤသး ပကတဲဘၣ်မးလၢအဝၤယၤကၠိဖိမၤသး မ့ၢ်တမံဘၣ်တဘိဘိဒ်န့ၣ်နီၤ နတပံတကၠီၤဘၣ်နီၤ. အဃိသတးန့ၣ် ကဲဒၣ်တၢ်ဆူးတၢ်ဆါတခါနီၤ. အဝဲန့ၣ်မ့ၢ်ဝဲဒၣ်နီၤ တၢ်ကစီၣ်စဲးမှဲဘၣ်ဃးဝဲဒၣ်လၢ Nigeria အဂ့ၢ်အကျိၤန့ၣ်လီၤ. ဆၢမုၢ်လၢ်လၢတၢ်ဝဲအံၤကဲဘျုးလၢသုဂီၢ်နီၤ. တဘၣ်သးပ့ၤနီၣ် subscribe ဒီး thumbs up ဒီးကွဲးလီၤ comment န့ၣ်တက့ၢ်နီၤ. ဒီးနၤလၢအဂ့ၤကိးဂၤဒဲးလီၤနီၤ. Bye bye.